ကဲ အိၣ်ဆူၣ်လၢ်ကိးဂီၤလၢဂ့ၤ ဟါလၢဂ့ၤ နံၤလၢဂ့ၤနီၤ, အိၣ်ဆူၣ်လၢ်စဲးတၢ်ဂ့ၢ် ညီကမီၤမး မင်္ဂလာ ညီဆီလံဘၣ်, အိၣ်ဆူၣ်လၢ်စဲးကိးဂၤဒဲး ဂၤမုၢ်မီၤကၠီၤထၢလၢ်တမါမုၢ်, ဖံဖုဒီးသးစၢ် ထိၣ်လၢဖုသး ဖုသးထိၣ်လၢသးစၢ်န့ၣ်, ဒီပုၢ်ဝဲၢ်ကီၢ်ပူၤကီၢ်ချၢ မုၢ်ဂၢ်ဖါတံၢ် နီၢ်ကၠီတရၣ်တမါ ဖံဖုမုၢ်ဂၢ်ဖါတံၢ်ကိးဒံကိးဂၤဒဲး, အိၣ်ဆူၣ်လၢ်ကိးဂီၤလၢဂ့ၤ ဟါလၢဂ့ၤ နံၤလၢဂ့ၤ ကိးဒံကိးဂၤဒဲး, မၤန့ၢ်အီၣ်ကလူဝဲလီၤကီးလၢထၢၣ်ပူၤထီလီၤတက့ၢ် ဟါညါဟဲတဲအဂၤဘၣ်လီၤနီၤ, အိၣ်ဆူၣ်လၢ်ကိး အိၣ်ဆူၣ်လၢ်ကိးနီၤ ယအဲၣ်ဒိးတဲဝဲဒၣ်နီၤ ကိးဒံကိးဂၤဒဲး ဒီပုၢ်ဝဲၢ်ကီၢ်ပူၤကီၢ်ချၢ ပုၢ်ဝဲၢ်နီၢ်ကၠီတရၣ်တမါ ဖံဖုမုၢ်ဂၢ်ဖါတံၢ်နီၤ ဖိသၣ်တုၤလၢသးပှၢ် သးပှၢ်တုၤလၢဖိသၣ်နီၤ, ယတဲဒၣ်အဘၣ်ကမၣ်မ့ၢ်အိၣ်န့ၣ်နီၤ ယတဲအကမၣ်မ့ၢ်အိၣ် ဃ့ဝံသးစူၤကိးဒံကိးဂၤဒဲးန့ၣ်, အိၣ်ဆူၣ်လၢ်စဲး ယလီၤစၢၤမါချဲးမါအ့အိၣ်နီၤ ယအီၣ်ယၣ်ခမျၢၢ်ကိးဂၤဒဲးစဲးန့ၣ် ဆလၢတမါ ဖံဖုဂၤမုၢ်မီၤကၠီ ဖိသၣ်ထိၣ်လၢသးစၢ် သးစၢ်ထိၣ်လၢဖိသၣ်, ယလီၤစၢၤအမါတဘါအတဖျါအ့အိၣ်နီၤ ယအီၣ်ယၣ်ပျဲၤတီၤနသုကဲဘၣ်လၢကိးဂၤဒဲးစဲး အ့ၣ်ဂီၤဒီး ယဂဲၤ မ့ၢ်ဂဲၤလီၤဆဲးဒီးဆဲးယၤအဂၤကၠိ မ့ၢ်ဂီၤဒီးနသု ယဂဲၤအီၣ်က့ၤဆမၤဘူၣ် နသု ယမုၢ်လၢ်နသုဆီၣ်ထွဲခဲဘၣ်လၢ ဆမၤဘူၣ်ကဲဘၣ်လၢကိးဂၤဒဲးစဲးန့ၣ် လၢနံၤဒီးလၢနံၤ လၢသီၣ်ဒီးလၢသီၣ် ဆဲးဒီးဆဲးယၤနီၤ လၢနံၤဒီးဆိလၢကဲ လၢနံၤဒီးအါလၢကဲလီၤန့ၣ် ဆဲးယၤယဲသိးန့ၣ် ဘၣ်နၤသ့ဖံလၢဟးသီဖျၢၣ်ဂီၤန့ၣ် လီၤနီၤသုယမၤလီၤဝဲလၢဆဲးဒီးဆဲးယၤန့ၣ် 2021 လါဘ့ၣ် 10 နီၤ 27 သီမုၢ်ဟါနီၤ မ့ၢ်ဝဲဒၣ်လၢ 2021 လါဘ့ၣ် 10 လၢ 16 သီ လၢသုးက့ဃု လၢကိးဝဲဒၣ်လၢစးလိနီၤ လၢစးလိန့ၣ်နီၤ စးလိန့ၣ် တၢ်ဒုးတၢ်ယၤကဲထီၣ်ဝဲဒၣ် သုးရ့ၣ်သုးက့တၢ ဝဲဒၣ် 2021 လါဘ့ၣ် 10 26 သီ လၢစးလိတဝီနီၤ လၢစးလိန့ၣ် တၢ်ဒုးကဲထီၣ်ဝဲဒၣ်လၢသုးမီၤစိရိၤ ဒီးပသုးမုၢ်ဒိၣ် KNLA ပသုးက့ဃု သုးရ့ၣ် 16 သုးဒ့သၢ ဖဲဝဲဒၣ်ဖဲ အဝဲမုၢ် 16 သီ အဝဲ 26 သီတနံၤန့ၣ် အဝဲဒၣ် ပ KNLA သုးလဲၤအိၣ်ခိးတၢ်မဲာ်ညါန့ၣ် ကဲဒၣ်သုးမီၤစိရိၤကီၣ်ကးဟဲထီၣ်ဝဲဒၣ်န့ၣ် တလၢဝဲတၢ်ပာ်ပနီၣ်အခိၣ်ဃိ တိၢ်နီၣ်လိာ်သး တိၢ်နီၣ်လိာ်သးအခိၣ်ဃိ တၢ်ဒုးကဲထီၣ်ဝဲဒၣ်န့ၣ် သုးမီၤစိရိၤဘၣ်ဒိဝဲခံဂၤန့ၣ်နီၤ လၢပ KNLA ခီ တၢ်ဘၣ်ဒိဘၣ်ထံးတအိၣ်ဘၣ်နီၤ မ့ၢ်ဝဲဒၣ်လၢ သုးက့ဃု သုးရ့ၣ် 16 သုးဒ့သၢ ယသ့ၣ်ညါဝဲန့ၣ် သုးခိၣ်အဝဲဖဲ သုးခိၣ်ဒိၣ်စိဖဲတဂၤ တၢ်ယ့မူဧါ တၢ်ခွဲမူဧါ ကဲဝဲဒၣ်လၢ မီၣ်နဲန့ၣ် ကိးလၢမီၣ်နဲလီၤနီၤ စီၤမီၣ်နဲနီၤ အဝဲအိၣ်ဒံးနီၤ တၢ်မ့ၢ်အီၤယကိးမံၤတဘၣ်လၢအဝံသးစူၤနီၤ အဝဲဒၣ်မ့ၢ်ဝဲဒၣ်အသ့ၣ် ဖိဒံဖိသၣ် ကိးထီၣ်ကရၢကရိဝဲလဲၤပာ်တၢ်မဲာ်ညါ မ့ၢ်ဝဲဘၣ်ဆၣ်ဒၣ်လၢ သုးမီၤစိရိၤသုးကီၣ်ကးဟဲထီၣ်တလၢဝဲဒၣ်လၢတၢ်ပာ်ပနီၣ်အခိၣ်ဃိ ပ KNLA သုး နသုသ့ၣ်ညါထီဘိလီၤ မ့ၢ်ခးသုးန့ၣ်အိၣ် KNLA မ့ၢ် KNU န့ၣ် PC ဒီး BGF ဒုးနၢ်ဟူဒံးဘၣ်နီၤ လၢ JKBA အကျိုးပြုတပ်မတော်နီၤ ပှၤမ့မ့ၢ်လၢ DKBA လၢ အခွဲဝဲကိးလၢအခွဲးထွဲလၢသုးခိၣ်ကၠီၤသဲးဒုးခးလံ သုးရ့ၣ် 16 နီၤ နသုကနၢ်ဟူဘၣ်လီၤ သုးရ့ၣ် 16 သုးရ့ၣ် 17 သုးရ့ၣ် 18 နီၤ အဝဲယဆိကမိၣ်န့ၣ် ဒီပုၢ်ဝဲၢ်ဒီး ဘၣ်သးဆီၣ်ထွဲသူၣ်ဆူၣ်သးဆူၣ် ယမုၢ်လၢ်လၢပာ်ဆူၣ်သးနီၤ မ့မ့ၢ်တၢ်ဒုးတၢ်ယၤခါန့ၣ် အါထီၣ်ဝဲနီၤ မ့ၢ်ဘၣ်ဆၣ်လၢမဟါတနံၤနီၤ လၢစးလိန့ၣ်နီၤ စးလိသုးရ့ၣ် 16 သုးဒ့သၢ မ့ၢ်ဝဲဒၣ်တၢ်ဒုးကဲထီၣ်ဝဲဒၣ်သုးမီၤစိရိၤဖဲန့ၣ် သုးမီၤစိရိၤဘၣ်ဒိဝဲခံဂၤနီၤ ပသုးတၢ်သံတၢ်ပှၢ်တအိၣ်ဘၣ် လၢပသုးမီၤစိရိၤခီ လၢပကီၢ်သူလ့ၤ KNLA ခီ တၢ်ဘၣ်ဒိဘၣ်ထံးတအိၣ်နီၤ အဃိမ့ၢ်န့ၣ် ယဟဲသီၣ်ဆ့ကၤတၢ်ဟါညါမ့ၢ်အဘီ ဘၣ်မတၤယဘၣ်သးအဘီဝါန့ၣ် ကဲဝဲဒၣ်လၢ ပပှၤကလုာ်အဝဲကဲဝဲဒၣ် မ့မ့ၢ်တၢ်တမံၤတမံၤန့ၣ် အဝဲလဲၤ မ့မ့ၢ်ဖီတၢၣ်န့ၣ် မ့မ့ၢ် ပကတဲတၢ်မံၤမံၤ မ့မ့ၢ်လၢာ်န့ၣ် အဝဲကဲဒၣ်တလီၤလၢထံဒၣ်လၢၤဘၣ် ထီၣ်ဖီလံ အဝဲန့ၣ်တၢ်ဘီ နတၢ်ဝါန့ၣ် အဝဲဆဲးပမဲာ်သၣ်မး အိၣ်ဆူၣ်လၢ်စဲးနီၤ မီၤဆူချဲလီၤဧါ အဃိမ့ၢ်န့ၣ် တၢ်ဒုးတၢ်ယၤကဲထီၣ်ဒံး ယမုၢ်လၢ်လၢ ဒီပုၢ်ဝဲၢ်ကီၢ်ပူၤကီၢ်ချၢ ဒီပုၢ်ဝဲၢ်နီၢ်ကၠီတရၣ်သမါ ဖံဖုမုၢ်ဂၢ်ဖါတံၢ်လၢသူၣ်ဒူသးဒူ သူၣ်ဆူၣ်သးဆူၣ်အဂီၢ်န့ၣ် ဆီၣ်ထွဲမၤစၢၤကဲဘၣ်လၢကိးဒံကိးဂၤဒဲး တၢ်ကရၢကရိဝဲထၢစ့တၢ်ဘူၣ်တဂၤတဂၤမ့ၢ် တဖုတဖုမ့ၢ်ဂ့ၤနီၤ ဒီပုၢ်ဝဲၢ်ကီၢ်ပူၤကီၢ်ချၢကိးဒံကိးဂၤဒဲး လဲၤဆီၣ်ထွဲမၤစၢၤလၢအသ့ၣ်အိၣ်မ့ၢ်ဂ့ၤ ဆီၣ်ထွဲမၤစၢၤလၢယအိၣ်မ့ၢ်ဂ့ၤ ယၤန့ၣ် ယလိၣ်ဘၣ်ခါ ယကဘၣ်ပှ့ၤခီၣ်ဖံးခိၣ် 100 နီၤ တဲပၠးသုဝံၤလံနီၤ ယတ့ဖျါသုခီၣ်ဖံးခိၣ် 100 ဒီးမ့ၢ်လီၤန့ၣ် အသးတ့တဖျၢၣ် ဒ်သိးယဃ့နသု နသု ဆီၣ်ထွဲမၤစၢၤကဲဘၣ်လၢယၤကိးဒံကိးဂၤဒဲးနီၤ မ့ၢ်လီၤန့ၣ် ယကလဲၤလီၤတၢ်ဒုးတၢ်ယၤအဂ့ၢ်ကျိၤနီၤ 2021 လါဘ့ၣ် 10 26 သီ လၢစးလိတဝီ စးလိန့ၣ်နီၤ ဒီးပ KNLA သုးဝဲဒၣ်လၢသုးမီၤစိရိၤကီၣ်ကးဟဲထီၣ်တလၢဝဲဒၣ်တၢ်ပာ်ပနီၣ်လီၢ်အခိၣ်ဃိ အဝဲတိၢ်နီၣ်လိာ်သးလၢ ကျဲတီၤလီၤတၢ်ဒုးတၢ်ယၤကဲထီၣ်န့ၣ် သုးမီၤစိရိၤဘၣ်ဒိဝဲခံဂၤ လၢပ KNLA တၢ်ဘၣ်ဒိဘၣ်ထံးတအိၣ် ခံကထိန့ၣ် သုးဒ့သၢနီၤ 2021 လါဘ့ၣ် 10 27 သီ မ့ၢ်ဝဲဒၣ်မုၢ်တနံၤ 27 သီန့ၣ် အဝဲဒၣ်တဝီမံၤ ဝံသးစူၤနီၤ ယသးဖံးနီၣ်တဝီမံၤနီၤ များများပြောအားပေးနေနဲ့နီၤ အဝဲန့ၣ်တၢ်ဝံသးစူၤလီၤနီၤ အဝဲအတဝီမံၤန့ၣ်နီၤ မ့ၢ်ဝဲဒၣ်လၢ လ့ဖိက့ၣ်အကိးဝဲဒၣ်အိၣ်တကၠိၢ်နီၤ တဝီမံၤ ယသးဖံးနီၣ်ဝံသးစူၤလီၤနီၤ ယတကိးဘၣ် ယသးဖံးနီၣ်နီၤ ဝဲဒၣ်န့ၣ် ယဃ့ဝံသးစူၤကမျၢၢ်နီၤ အန့ၣ် တၢ်ဒုးတၢ်ယၤကဲထီၣ်ဒီးအဝဲဒၣ်ဖဲန့ၣ် ပသုးမီၤစိရိၤဒီး ပ KNLA သုး အဝဲဟဲထီၣ်သုးမီၤစိရိၤကီၢ်ကး ပှၤပာ်ပနီၣ်တၢ်ပာ်ပနီၣ်အခိၣ်ဃိ လၢဝီၢ်ဒီးကီၢ်ဆၣ်အံၤလီၤ အဝဲဟဲထီၣ် မ့ၢ်ဝဲဒၣ်ဖဲပနီၣ်ကျ့ခံဘၢၣ်စၢၤဒီးအဝဲ ဖိခွါဘၢၣ်စၢၤ အဝဲတၢ်တဖၣ်န့ၣ်လီၤ တၢ်ဒုးတၢ်ယၤအိၣ်ဝဲဖဲတၢ်ပၢ်န့ၣ်နီၤ. အဃိမ့ၢ်န့ၣ် ယအဲၣ်ဒိးတဲဖဲအသိစူၤ မ့ၢ်န့ၣ် ကဲဒၣ်ဝီၢ်ဒီးကီၢ်ဆၣ်န့ၣ် ပယီၤသုးကီၢ်ကးဟဲထီၣ်ဒီးဝဲဖဲတနံၤညါအံၤ ဟဲထီၣ်တလၢဝဲတၢ်ပာ်ပနီၣ်အခိၣ်ဃိ ပ KNLA သုး မ့မ့ၢ်တၢ်သံတၢ်ပှၢ်န့ၣ် ပတန့ၢ်လီၤတံၢ်လီၤဆဲးဒံးဘၣ် တၢ်မ့ၢ်အီၤန့ၣ် တၢ်သံန့ၣ် တဂၤန့ၣ်လီၤတံၢ်လံနီၤ. သုးမီၤစိရိၤကီၢ်ကးန့ၣ် တဂၤန့ၣ်သံလီၤတံၢ်လံ အဝဲကဲဒၣ်ပသုးခိၣ် မ့ၢ်ဝဲဒၣ်လၢပသုးခိၣ်ဝဲဒၣ်တၢ်အံၤမူ တၢ်ခွဲမူအတဂၤန့ၣ် ခးဝဲဒၣ်လၢအစုတဲဝဲဒၣ်ဒီး အတၢ်ဘၣ်လီၤဃံၢ်ပူၤနီၤ တဆၢထၢၣ်လၢၤဘၣ်န့ၣ် အဝဲန့ၣ် လၢအသံ ကစၢ်နာ်အီၤဝဲဘူးကစၢ်စုနီၤ. မ့ၢ်ဘၣ်ဆၣ်ဒၣ်လၢအပျဲၢ်ခးဒီး တသ့ၣ်ညါတၢ်လီၤတံၢ်လီၤဆဲးဒံးဘၣ်နီၤ မ့ၢ်သ့ၣ်ညါတၢ်လီၤတံၢ်လီၤဆဲးမး ပက့ၤတဲဖျါန့ၢ်နသုနီတဝီနီၤ. ယအဲၣ်ဒိးသ့ၣ်ညါလၢ ပဒီပုၢ်ဝဲၢ်ဘၣ်သးသ့ၣ်ညါလၢတၢ်ဒုးတၢ်ယၤအဂ့ၢ်အကျိၤ သုကဆိကမိၣ်လၢသုးက့ဃုမံခံတမံခံဘၣ်နီၤ. တၢ်မ့ၢ်အီၤဒ်ဖဲမဟါတဟါလၢ ပူၤဝံၤတသီခံသီန့ၣ်သ့ၣ် သုးရ့ၣ်အဝဲ တၢ်တနံၤညါကဲဝဲဒၣ်လၢသုးဒ့ခံနီၤ 2021 လါဘ့ၣ် 10 27 သီ သုးဒ့ခံ တမ့ၢ်သုးဒ့သၢဘၣ်နီၤ. မ့ၢ်လၢ 2021 လါဘ့ၣ် 10 26 သီန့ၣ် သုးဒ့သၢခးပယီၤ ပယီၤဘၣ်ဒိခံဂၤနီၤ. တၢ်တနံၤညါန့ၣ် မ့ၢ်ဝဲဒၣ်လၢ 2022 လါဘ့ၣ် 10 27 သီ သုးရ့ၣ် 16 မ့ၢ်ဝဲဒၣ်သုးဒ့ခံ ခးဝဲဒၣ်သုးမီၤစိရိၤန့ၣ် မ့ၢ်သံတဂၤဒီးလီၤတံၢ်ထံဆးလံနီၤ. မ့ၢ်လၢတၢ်ဘၣ်ဒိဘၣ်ထံးကသံပှဲၤဂၤပှဲၤဂၤဒံးဘၣ်တသ့ၣ်ညါဒံးဘၣ်နီၤ. တၢ်လီၤတံၢ်လီၤဆဲးတအိၣ်ဘၣ် ခးဝဲဒၣ်ဖဲမုၢ်ဃ့ၢ်လီၤ 3 နၣ်ရံၣ်ဘျဲၣ်နီၤ. ခးဝဲဒၣ်အကယံာ်ဖဲလၢ နၤယူၤဝဲမးတအိၣ်ဘၣ်နီၤ လၢပနံးတၢ်လီၤခးဝဲဒၣ် သုးမီၤစိရိၤန့ၣ် တၢ်သုးမီၤစိရိၤန့ၣ် ပှၤတဝီဖိဟ့ၣ်လီၤတၢ်ကစီၣ်န့ၣ် ဝဲတဲလၢဂၤ 20 30 ပှၤတဝီ ပကီၢ်သူလ့ၤ KNLA သုးလဲၤအိၣ်ခိးပယီၤန့ၣ် ဟဲဝဲဒၣ်အဂၤ 10 လီၤ ခးထံၣ်အီၤန့ၣ် စံၣ်တမူစံၣ်ကၠီၤကျီၤတဲဝဲဒၣ် စံၣ်မူစံၣ်ကၠီၤကျီၤခးဆၢဝဲထံကထံၣ်စံၣ်ဒ်န့ၣ် ခိၣ်ဒၢခံတဒၢတဲဝဲဒၣ် မ့ၢ်လၢတၢ်စုကဝဲၤဒီးပတထၢန့ၢ်ဘၣ်နီၤ အကဲဝဲဒၣ်လၢဘၣ်မနုၤလၢညါပထၢန့ၢ်တၢ်စုကဝဲၤန့ၣ် ပဒွဲၣ် နသုကထံၣ်လီၤနီၤ ပဒွဲၣ်အူဝီလၢကါပူၤနသုထံၣ်လီၤမ့ၢ်ဧါ ယပျၢ်လီၤသ့ၣ်ဧါ ဝဲပှၤခးသံဘျီ ပၢ်ဒီးသုးဒိၣ်စိတဂၤဝဲန့ၣ် ပှၤခးသံမ့ၢ်လီၤန့ၣ် စ့စ့လီၤ မ့ၢ်ဧါ မ့ၢ်လီၤဖီ ပန့ၢ်ဒီးတၢ်စုကဝဲၤ တၢ်မ့ၢ်အီၤလၢတၢ်စုကဝဲၤဟါန့ၣ် စုမီၤက့ၤဟံးန့ၢ်ဝဲဒၣ်နီၤ ထွံၣ်ပယီၤစုမီၤန့ၣ် က့ၤဟံးန့ၢ်ဝဲ ယနၢ်ဟူဒီးစုမီၤခါအံၤ ဘၣ်ဒီးတၢ်မူးတၢ်ရၢ်ထီၣ်ဖးဒိၣ်ဒ်ဒီးဒ့ဒိၣ်လီၤစုမီၤ မ့ၢ်ဧါ ယပျၢ်လီၤန့ၣ်စုမီၤတၢ်ကစီၣ် စုမီၤပှၤသ့ၣ်ညါအါထီၣ်ခါအံၤ စုမီၤတၢ်ဂ့ၢ်ကီထီၣ်ဒီဒူၣ်လံခါအံၤ ဒီပုၢ်ဝဲၢ်သ့ၣ် စုမီၤတၢ်ဂ့ၢ်ကီဒီဒူၣ် ယနၢ်ဟူ အခါပှၤဖီၣ်စုမီၤ ပှၤဖီၣ်ဃံးစုမီၤအသိက့ဆူၣ် မ့ၢ်ဧါ ဘၣ်ဒဲးစုမ့ၢ်ဧါ ပဒီပုၢ်ဝဲၢ်ကိးဒံကိးဂၤဒဲးနီၤ ယအဲၣ်ဒိးဟဲတဲပၠးကဲန့ၣ်မ့ၢ်နီၤ တၢ်ဒုးတၢ်ယၤကဲထီၣ်ဝဲဒၣ်လၢသုးက့ဃုမုၢ်တနံၤညါဒီးမဟါတနံၤန့ၣ်နီၤ မ့ၢ်မဟါတနံၤန့ၣ် တၢ်ဘၣ်ဒိဖးထံးလီၤတံၢ်လံ တၢ်တနံၤညါန့ၣ် တၢ်သံတၢ်ပှၢ်ဒီးလီၤတံၢ်လံဘၣ် တၢ်မ့ၢ်အီၤဒ်သုးမီၤစိရိၤန့ၣ် ဝဲဟဲသုးအါထီၣ်သးဒံးဧါ လီၤတဲာ်သး နသ့ၣ်ညါတၢ်လီၤ အဝဲဃုတၢ်က့ၣ်ဒံးဧါ ဝဲဟးဆဲးတိဆဲးခွဲးဝဲညီဒ်သိး ဝဲကၠီဒုမုၣ်ကီၤလံၢ်သိး မ့ၢ်တဲမုၣ်ကီၤလံၢ်န့ၣ် နၤန့ၣ်မုၣ်ကီၤလံၢ်န့ၣ် အဃိမ့ၢ်န့ၣ် ယဟဲတဲပၠးကမျၢၢ်မုၢ်ဟါညါ တၢ်ဒုးတၢ်ယၤလၢသုးက့ဃု သုးရ့ၣ် 16 ဒီး အခ့အပှၤ ပကဆီၣ်ထွဲမၤစၢၤဝဲသ့ၣ်နီတစဲးတမှဲ ပကဆီၣ်ထွဲမၤစၢၤဝဲဒၣ်ခီၣ်ဖံးဒီး ဝဲဒၣ်လၢတၢ်အီၣ်တၢ်အီတစဲးတမှဲ ယမုၢ်လၢ်လၢယၤတဂၤသ့ၣ် ယမၤတန့ၢ်ဘၣ် ကမျၢၢ်ဘၣ်မၤစၢၤယၤနီၤ ကမျၢၢ်ယတဲထီဘိလီၤ သုးဒီးကမျၢၢ် သုးဒီးကမျၢၢ် ကမျၢၢ်ဒီးသုး သုးန့ၣ်တဟဲဖးလၢသုးကျါဘၣ် ဟဲဖးလၢကမျၢၢ်ကျါနီၤ ပှၤမၤတၢ်ပၢၢ်ဆၢပလီၢ်ကီၢ်ပထံကီၢ် ပမၤပကသူၣ်အီၣ်ပကီၢ်သူလ့ၤ ပကသူၣ်အီၣ်ပထံကီၢ် ပကမၤန့ၢ်ပထံကီၢ် ပတၢ်သဘျ့န့ၣ် ပကဘၣ်ဆီၣ်ထွဲမၤစၢၤ မ့ၢ်ဘျီန့ၣ် ထူကဖၣ်သၣ်ကမီၤန့ၣ် ပသုးမုၢ်ဒိၣ် သုးက့တၢ သုးက့ခံ သုးက့သၢ သုးက့လွံၢ် သုးက့ယဲၢ် သုးက့ဃု သုးက့နွံဘ့ၣ်ဒဲးနီၤ အဝဲတလိၣ်သူၣ်က့ၣ်သးက့ၣ်သူၣ်ဆါသးဆါတဂ့ၤနီၤ အဝဲဒၣ်စုနၢမ့ၢ်တဂ့ၤဘၣ်ဒီးတဲာ်စုနၢ ခီၣ်နၢမ့ၢ်တဂ့ၤဒီးတဲာ်ခီၣ်နၢနီၤ ပဘၣ်မၤယဲန့ၣ်နီၤ မ့မ့ၢ်အဂ့ၤလၢ တဂ့ၤဘၣ်လၢဝၤနတဲလၢဖိမါန့ၣ်တကျဲဘၣ်နီၤ မၤဘၣ်စ့ ဟုတ်ကဲ့ပါနီၤ အိၣ်ဆူၣ်လၢကီးနီၤ အဝဲဒၣ်မုၢ်နကွဲးလံာ်ဟါန့ၣ် နံၤယီၤန့ၣ် ယကနၣ်တပၢၢ်ဘၣ်နီၤ အဝဲ အဃိန့ၣ် တၢ်တနံၤညါ တၢ်ဒုးတၢ်ယၤဟဲကဲထီၣ်န့ၣ် အဝဲတၢ်သံတၢ်ပှၢ်ဒုးတဂၤဒုးထံဆးလံနီၤ လၢသုးခိၣ်တဂၤခးဝဲဒုးသံဒုးထံဆးလံနီၤ သုးမီၤစိရိၤဒုးသံတဂၤလံ တၢ်မ့ၢ်လၢတၢ်ဘၣ်ဒိဘၣ်ထံးအိၣ်စံးအါစံးအါလဲၣ်န့ၣ် ပတသ့ၣ်ညါလီၤတံၢ် မ့ၢ်သ့ၣ်ညါလီၤတံၢ် ကဟဲတဲဖျါန့ၣ်သုနီတစဲးလီၤနီၤ ခဲကမုၢ်ဟါမ့ၢ်ဂ့ၤ အဃိမ့ၢ်န့ၣ် ယမုၢ်လၢ်လၢ ပှၤကမျၢၢ်ကိးဂၤဒဲး မၤဆူၣ်ထီၣ်သးနီတစဲး ပာ်ဆူၣ်ထီၣ်သးနီတစဲး ဂုာ်ကျဲးစၢးန့ၢ်ပသုးမုၢ်ဒိၣ်အဂီၢ် ယတဲထီဘိလီၤမ့ၢ်ဧါ နသုလီၢ်ကီၢ်ထံကီၢ်တၢ်သဘျ့ နသုပတၢ်လီၢ်ကီၢ်န့ၣ်ဒ်သိးသိးလီၤ ပတၢ်ထံၣ်တမ့ၢ်တဒ်သိး ပတၢ်ဂုာ်ကျဲးစၢးမ့ၢ်တဒ်သိးဘၣ်န့ၣ်ယါ ပလိၣ်ဘၣ်လီၢ်ကီၢ်ပမၤတၢ်တမ့ၢ်ဧါ ပအဲၣ်ဒိးနလီၢ်ကီၢ်ဟံၣ်တဖျၢၣ် နလီၢ်ကီၢ်ဟံၣ်တဖျၢၣ် နမ့ၢ်တကျဲးစၢး နမ့ၢ်တစူးစ့ဘၣ် နမၤတၢ်မၤ နမ့ၢ်တစူးစ့ဘၣ် နသူၣ်ဟံၣ်တသ့ဘၣ် နစ့တအိၣ်ဘၣ် နမၤတၢ်မၤ နန့ၢ်စ့ နမ့ၢ်တစူးစ့ဘၣ် နစ့တအိၣ်ဘၣ် အဃိမ့ၢ်န့ၣ် ပသုးအိၣ်လံ ပမ့ၢ်တဆီၣ်ထွဲပသုးဘၣ်န့ၣ် အဝဲသ့ၣ်အဂံၢ်ဘါလီၤကၢ်လီၤ အဂံၢ်ဘါတအိၣ်ဘၣ် အဝဲလိၣ်ဘၣ် လူၤချံပှၤသၣ်လိၣ်ဘၣ်မတၤမတၤ ပမၤစၢၤတသ့ဘၣ် အဃိမ့ၢ်န့ၣ် ယမုၢ်လၢ်လၢဒီပုၢ်ဝဲၢ်ကိးဒံကိးဂၤဒဲး လၢတၢ်ဒုးတၢ်ယၤန့ၣ် နသုနၢ်ဟူဘၣ်ယဲမ့ၢ်ဧါ နသုဆီၣ်ထွဲဘၣ်ကျိၣ်ဖိစ့ဖိတဖၣ်န့ၣ် ကျိချံတဖျၢၣ်န့ၣ် ပာ်လီၤအူ ကျိချံတဖျၢၣ်န့ၣ် ပာ်လီၤဖဲ 50, 60, 70 ပပာ်လီၤဖဲတဖျၢၣ်တပီၢ်လၢက့ယိာ်, တဖျၢၣ်တပီၢ်န့ၣ် ပယီၤသးတမူတဖျၢၣ်န့ၣ် မ့ၢ်အိၣ်မူန့ၣ်န့ၣ် အကမၤသံဝဲ ကမၤဆါပပှၤကလုာ် ကမၤသံပပှၤကလုာ် ကအီၣ်လံၣ်အီလီ ကဟဲဟံးပဟီၣ်ခိၣ်ကပ့ၤ ကဟဲဟံး ကမၤဟးဂီၤပတၢ်ဆဲးတၢ်လၤ ကမၤဟးဂီၤဝဲဒၣ်ပတၢ်ဘူၣ်တၢ်ဘါ ကမၤဟးဂီၤဝဲဒၣ်ပပှၤကညီထူရူၢ် မ့ၢ်လီၤကမၤဟးဂီၤပပှၤကညီတၢ်မၤလၤကပီၤ ကဟဲအီၣ်လံၣ်အီလီ ကဟဲအီၣ်တဘျ့အီၣ်တဘျၣ် ကဟဲညဲပလၢၢ်ပလ့ ကဟဲမၤန့ၢ်ပတၢ်ဟီၣ်ခိၣ်လီၢ်ခီၣ်ကျဲ ကမၤသံဝဲဆူၣ်မဲာ်ကဲၤမဲာ် ကဖီၣ်ဆူၣ်မၤဆူၣ် ကမၤသံမၤဆါအဃိမ့ၢ်န့ၣ်, အဃိမ့ၢ်န့ၣ် ကျိချံတဖျၢၣ်လၢနသုပှ့ၤတပီၢ်န့ၣ် မ့ၢ်ဘၣ်သ့ၣ်တဂၤန့ၣ် ကျိချံတဖျၢၣ်မ့ၢ်ဘၣ်သ့ၣ်တဂၤန့ၣ် အဃိမ့ၢ်န့ၣ် ရှဲရှဲလီၤဝဲန့ၣ် နစ့တပီၢ်န့ၣ် နမ့ၢ်တသံအီၤ နဃု နမ့ၢ်တသံအီၤ နမၤတၢ်မၤ ဃုစ့တပီၢ်န့ၣ် ဃုန့ၢ်ထီဘိလီၤမ့ၢ်ဧါ, စ့န့ၣ် ဃုန့ၢ်ထီဘိလီၤ နမ့ၢ်တသံအီၤ တၢ်အိၣ်ဆူၣ်အိၣ်ချ့မ့ၢ်ဂ့ၤန့ၣ်, အဃိမ့ၢ်န့ၣ် ပထံပကီၢ်မ့ၢ်အိၣ် ပတၢ်သဘျ့မ့ၢ်အိၣ်န့ၣ်ယါ, ပဟးအိၣ်ဝဲထံဝဲကီၢ်တအိၣ်လီၤ. အဃိမ့ၢ်န့ၣ် ပထံပကီၢ်တအိၣ်ဘၣ်အခိၣ်ဃိန့ၣ် ဘၣ်ဟးအိၣ်ဝဲထံဝဲကီၢ်, ပှၤတဲပဘၣ်တူၢ် ပှၤဆိၣ်ပဘၣ်ကနၣ် ပှၤမၤနၢၤပဘၣ်တူၢ် ပှၤမၤဖဲပှၤကမၤ ပမ့ၢ်က့ၤဒီးလၢကီၢ်ပယီၤပူၤဒီး ပှၤမၤဆီၣ်တံၢ်တနၢၤဝဲတကျိၤ, အဃိမ့ၢ်န့ၣ် ဒ်သိးပှၤဆီၣ်တံၢ်တနံၤဝဲဒ်သိးတန့ၢ်ဘၣ်န့ၣ် ပဒီပုၢ်ဝဲၢ်ကီၢ်ပူၤကီၢ်ချၢတၢ်ကရၢကရိကိးဖုဒဲး ဒီးပသုးမုၢ်ဒိၣ်လၢတၢ်မဲာ်ညါ ပကမၤအါထီၣ်ပသုး ပကမၤဂ့ၤထီၣ်ပသုး ပကမၤဂ့ၤထီၣ်ပတၢ်ပၢၢ်ဆၢ ဒီးမ့ၢ်လီၤဒီး ပပှၤသုးဖိဒ်သိးကအါထီၣ်ဒ်သိး အသူၣ်တဟီၣ်သးတဟီၣ်ဒ်အသူၣ်တဆံးသးတဆံးဘၣ်လၢ်တဂ့ၤ ပကဆီၣ်ထွဲမၤစၢၤကိးဒံကိးဂၤဒဲး ကိးဒံကိးဂၤဘၣ်လၢ်တက့ၢ် ယတဲဘၣ်သုနီၤ. အဃိမ့ၢ်န့ၣ် လၢသုးက့တၢ သုးက့သၢ သုးက့လွံၢ် သုးက့ယဲၢ်သ့ၣ်ကိးမုၢ်နံၤလီၤ သုးမီၤစိရိၤသံ မ့ၢ်အခါသုးက့ဃု ကိးမုၢ်နံၤသံမ့ၢ်ဧါ, လၢမဟါကီးသ့ၣ် ယနၢ်ဟူ လၢမဟါကီးလၢရွှေဂိန့ၣ်နီၤ အဝဲဒၣ် BGF ဒီးသုးမီၤစိရိၤအကဲဒၣ် ယနၢ်ဟူပူၤတ့ၢ်ဝဲမး လဲၤထီၣ်ဖဲရွှေဂိန့ၣ် ဘၣ်ဒီးမ့ၢ်ပှၤကၠွဲဒီးမ့ၣ်ပိၢ်မ့ၢ်ဧါ, အဃိမ့ၢ်န့ၣ် သုးက့နွံဝဲန့ၣ် ကဲဝဲဒၣ်လၢသုးက့တၢပှၤ မ့ၢ်သုးက့ယဲၢ်ပှၤလဲၤကၠွဲဒီးမ့ၣ်ပိၢ်နီၤ မ့ၢ်ပတသ့ၣ်ညါကၠီၤသူဝဲကၠီၤဝါနီၤ, အဃိမ့ၢ်န့ၣ် အဃိမ့ၢ်န့ၣ်ဒီး ယဆိကမိၣ်ဒီး ကၠီၣ်မဲာ်ကၠီၣ်နါနီၤ ယအဲၣ်ဒိးတဲလၢဖိဒံဖိသၣ်လၢ BGF ပာ်ဒီး PC တကပၤလၢ DKBA ပာ်ဒီး နသုကၠီၣ်မဲာ်ကၠီၣ်နါနီၤ အခါန့ၣ် ဘၣ်ဆၣ်လၢဖီတကိးစု မၤအခါဘၣ်လံနီၤ ယတဲထီဘိလီၤ ဖဲပဖု ပှၤသးပှၢ်တဲစိၤဝဲ ဖဲဒုၣ်ဒါမ့ၢ်ကဒဲကဒဲမ့ၢ်အ့ၣ်လိာ်သးခါ ဖဲဒုၣ်ဒါကဒဲကဒဲမ့ၢ်မၤသံလိာ်သးခါန့ၣ် ပကဲဝဲပပှၤကညီတဖုန့ၣ် ပမ့ၢ်ဃူမ့ၢ်ဖိးန့ၣ် ပက့ၤမၤန့ၢ်ဖီတၢၢ်မၤက့ၤန့ၢ်ပထံကီၢ်ပတၢ်သဘျ့ဖဲန့ၣ်လီၤ. ဒီးမ့ၢ်လီၤန့ၣ် ခံထံၣ်တထံၣ်န့ၣ် မ့ၢ်ဝဲဒၣ်လၢပပှၤကညီဖိန့ၣ် ပပှၤကညီဖိန့ၣ် ပကဘၣ်အဲၣ်ကွံလိာ်သး ပကဘၣ်ဆၢထၢၣ်တၢ်မ့ၢ်တၢ်တီအခါဘၣ်လံ ဘၣ်ပျံၤယၢ်ဖုးဂၤတဂ့ၤ. ဘၣ်မတၤလၢပပှၤကညီဖိန့ၣ် အဘၣ်ပျံၤယၢ်ဖုးဂၤန့ၣ် မ့ၢ်ဝဲဒၣ်လၢ အဝဲတူၢ်ဘၣ်တၢ်အါ ပှၤမၤပျံၤမၤဖုးဘၣ်အဘျီအါအဃိမ့ၢ်န့ၣ် အတၢ်ပျံၤယၢ်အိၣ်ယဲန့ၣ် ပျံၤတၢ်လၢတဂ့ၤ ဆၢထၢၣ်ကၠီၣ်မဲာ်ကၠီၣ်နါ ဒိးထီၣ်နၢ်ဒိးထီၣ်နါ ကိးဒံကိးဂၤဒဲး ကဲဘၣ်လၢကိးဒံကိးဂၤဒဲးတက့ၢ်. ယဆိကမိၣ်လၢယဃ့ဝံသးစူၤကမျၢၢ်နီၤ ယအဲၣ်ဒိးတဲယဲန့ၣ်နီၤ အခါအံၤန့ၣ် တနံၤတနံၤန့ၣ် သုးမီၤစိရိၤန့ၣ် သံလၢ 30, 40, 50 မ့ၢ်ဧါ. အဃိမ့ၢ်န့ၣ် နသုဆိကမိၣ်ဝဲယမးနီၤ သံကိးမုၢ်နံၤန့ၣ် မ့ၢ်ဧါ တၢ်ဟိးသ့ဒီးဟိးတသ့ဘၣ်န့ၣ်နီၤ နသုဆိကမိၣ်အံၤမး အခါန့ၣ် ပသုးမုၢ်ဒိၣ်အဂံၢ်ဘါအိၣ်စှၤလဲၣ် ပသုးမုၢ်ဒိၣ်အိၣ်ဒီဒူၣ်လံ ပကဘၣ်ဆီၣ်ထွဲမၤစၢၤအသ့ၣ် ဒ်သိးအသ့ၣ်သူၣ်တဟီၣ်သးတဟီၣ် သူၣ်တဆံးသးတဆံး ပကဘၣ်ဆီၣ်ထွဲမၤစၢၤ တမ့ၢ်လၢပှၤသ့လံၤ ပှၤကဲခိၣ်နၢ်ဖိခွါ ပှၤကျိၣ်အိၣ်စ့အိၣ်မး မၤတၢ်ပၢၢ်ဆၢသ့တမ့ၢ်ဘၣ်. ပှၤတသ့လံၤဘၣ် နသ့ၣ်မၤတၢ်ပၢၢ်ဆၢလီၤ ဖိသၣ်သ့ၣ်မၤတၢ်ပၢၢ်ဆၢလီၤ ဖိသၣ်တုၤလၢသးပှၢ် သးပှၢ်တုၤလၢဖိသၣ် မၤတၢ်ပၢၢ်ဆၢတဂၤလၢမူဒါ မူဒါတဂၤန့ၣ် မူဒါအိၣ်လၢပစုပူၤကိးဒံကိးဂၤဒဲးလီၤ. အဃိမ့ၢ်န့ၣ် ယမုၢ်လၢ်လၢနသုကၠီၣ်မဲာ်ကၠီၣ်နါကဲန့ၣ် ကိးဒံကိးဂၤဒဲးလၢတက့ၢ်နီၤ ယဟဲတဲပၠးနသု တၢ်ဒုးတၢ်ယၤအဂ့ၢ်ကျိၤ ဒီးမ့ၢ်လီၤယမုၢ်လၢ်လၢနသုဆိၣ်ဂ့ၤဆိၣ်ဝါန့ၣ် ပသုးမုၢ်ဒိၣ်အဂ့ၢ်ကျိၤ ဒီးမ့ၢ်လီၤယမုၢ်လၢ်လၢနသု ဆီၣ်ထွဲမၤစၢၤဒၣ်လၢကိးဒံကိးဂၤဒဲးလၢတက့ၢ် ယလိၣ်ဘၣ်တၢ်မၤစၢၤ တၢ်မၤစၢၤဟဲတအါဘၣ်လၢယအိၣ်နီၤ.